မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Leadership and the Bible ဒ် Robert Clinton ကွဲးဝဲ, ဒီးအဝဲန့ၣ်လံာ် 27 ဘ့ၣ်တဘ့ၣ်န့ၣ်လီၤ. လံာ်တနီၤနီၤဒ်ဒီး 10 ဘ့ၣ်န့ၣ်န့ၣ် အဝဲမၤဝဲတဘ့ၣ်ဃီ, အဃိသတးန့ၣ်ဒီး အခဲအံၤတုၤလၢဝံဃဘးကူာ်န့ၣ်န့ၣ် အဝဲမ့ၢ်လံာ် 27 ဘ့ၣ်တဘ့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဝံဃဘးကူာ်အတၢ်ကစီၣ် အဝဲအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ပှၤတီပှၤလိၤကမူဝဲလၢတၢ်နာ်လီၤ. အဝဲဃုဝဲတၢ်မ့ၢ်တၢ်တီ လၢတၢ်ကီတၢ်ခဲအတၢ်အိၣ်အသးသ့ၣ်တဖၣ်အဖီခိၣ်, ဒီးဟ့ၣ်သဆၣ်ထီၣ်က့ၤပှၤ ဒီးထံၣ်န့ၢ်ဝဲလၢ ပှၤတီပှၤလိၤကမူဝဲလၢတၢ်နာ်လီၤ. လၢတၢ်န့ၣ်အဃိသတးဒီး ခိၣ်နၢ်အတၢ်မၤလိ ဟဲစိာ်န့ၢ်ပှၤ တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံဃဘးကူာ်အံၤန့ၣ် ပှၤကွဲးလံာ်န့ၣ် အဝဲမ့ၢ်ဝဲဒၣ် စီၤဃဘးကူာ်အံၤန့ၣ်လီၤ. အဝဲမ့ၢ်ဝံတဂၤ လၢအကတိၤတၢ်လၢယူဒၤတခီအံၤန့ၣ်လီၤ. ဝံဃဘးကူာ်အိၣ်ဒီးအတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် လၢအတၢ်ဖံးတၢ်မၤ ဒီးအခီပညီန့ၣ်န့ၣ် အတၢ်အိၣ်မူအပူၤလီၤ. အဝဲထံၣ်ဘၣ်ဝဲဒၣ်လၢ တၢ်တတီတလိၤသ့ၣ်တဖၣ်, တၢ်တအဲၣ်ထူအဲၣ်ယွၤသ့ၣ်တဖၣ် မၤအသးလၢအခိၣ်အဃၢၤဝးတရံးအံၤန့ၣ်လီၤ. ဒီးနမ့ၢ်ကွၢ်က့ၤဒီး အဝဲအိၣ်ဒီးအတၢ်သံကွၢ် လၢပှၤတတီတလိၤသ့ၣ်တဖၣ်န့ၣ် ဘၣ်မနုၤအဃိသတး ဘၣ်ဘီၣ်ထီၣ်ညီထီၣ်အံၤန့ၣ်လဲၣ်. ဝံဃဘးကူာ်အဆၢဒိၣ် 1 န့ၣ် အဝဲဒၣ် ဝံဃဘးကူာ် အတၢ်ဂဲၤလိာ် လၢတၢ်နာ် လၢတၢ်သးတီအပူၤလီၤ. အဝဲဒၣ်ဂဲၤလိာ်ဝဲဒၣ် struggles နီၤ, ပတၢ်အိၣ်မူန့ၣ်အိၣ်ဒီးအ struggles သ့ၣ်တဖၣ်န့ၣ်နီၤ, ဒ်သိးပကဒိးန့ၢ်ဘၣ် အခီပညီန့ၣ်န့ၣ် ယွၤအဘျုးယွၤအတၢ်ဆိၣ်ဂ့ၤအိၣ်ဒီး struggles သ့ၣ်တဖၣ်. ခံမံၤတမံၤအံၤန့ၣ်မ့ၢ်ဝဲဒၣ် ဝံဃဘးကူာ် အတၢ်နာ်အတၢ်အိၣ်ခိး, အဝဲန့ၣ် ပဂဲၤလိာ်တၢ်ဘၣ်ဆၣ်ဂ့ၤ တဘျီတခီၣ်န့ၣ်န့ၣ် တၢ်တတီတလိၤသ့ၣ်တဖၣ်န့ၣ် ဒိၣ်စိဒံးဒၣ်တၢ်လီၤ. အဃိသတးန့ၣ် ပဘၣ်အိၣ်ခိးတၢ်လၢတၢ်နာ်အပူၤလီၤ. ဒီးသၢခါတခါန့ၣ် ဝံဃဘးကူာ် အတၢ်မၤဆၢက့ၤတၢ်လၢတၢ်နာ်အပူၤလီၤ. True faith တၢ်နာ်အမ့ၢ်အတီအပူၤလီၤ. ချၢၣ်ဒၢမ့ၢ်တဆိးဘၣ်ဆၣ်သနာ်က့န့ၣ်ဒီး ဝီဘူၣ်ဂီၤဖံးမ့ၢ်တအိၣ်လၢကရၢၢ်ပူၤ ယကသူၣ်ခုသးခုသူၣ်ပိၢ်သးဝး လၢယွၤယကစၢ်အပူၤအံၤန့ၣ် အဝဲန့ၣ်မ့ၢ်ဝဲဒၣ် response ဝံဃဘးကူာ်အတၢ်မၤဆၢက့ၤတၢ်လၢတၢ်နာ်အပူၤန့ၣ်လီၤ. အဝဲအံၤန့ၣ်န့ၣ် ဝံဃဘးကူာ် အတၢ်ဂဲၤလိာ်အပူၤန့ၣ်န့ၣ် အိၣ်ဒီး အခီပညီန့ၣ် တၢ်သံကွၢ်, အဝဲန့ၣ်အဆၢဒိၣ် 1 န့ၣ် တၢ်သံကွၢ်, ဒီးအဝဲ ခံခါတခါန့ၣ် ကစၢ်ယွၤအတၢ်တဲနၢ်ပၢၢ်က့ၤအီၤ, ဒီးတၢ်အစၢအိၣ်ထီၣ်ဝဲဒၣ်လၢ အဝဲဒၣ်ပှဲၤဒီးတၢ်သူၣ်ခုသးခုလၢ ယွၤအတၢ်စံးဆၢ လၢတၢ်အိၣ်သးတၢ်မၤအသးအဖီခိၣ်အံၤန့ၣ်လီၤ. တၢ်တိာ်အီၤန့ၣ်န့ၣ် မ့ၢ်ဒ်သိးဒီး ယွၤအပှၤဂီၢ်မုၢ်သ့ၣ်တဖၣ်အံၤ ကအိၣ်ဒီးတၢ်နာ်ကစၢ်ယွၤလဲၣ်လဲၣ်ဆ့ဆ့, တၢ်သန့ၤသးလၢကစၢ်ယွၤလဲၣ်လဲၣ်ဆ့ဆ့လီၤ. Unconditional trust in God လီၤ. အခီပညီန့ၣ် ချၢၣ်ဒၢမ့ၢ်တအိၣ်ဘၣ်ဆၣ်က့န့ၣ် ဂီၤဘူၣ်ဂီၤဖံးမ့ၢ်တအိၣ်ဘၣ်ဆၣ်က့အီၤန့ၣ်ဒီး အဲၣ်ဒ်န့ၣ်စါ သ့တၢ်အီၣ်တၢ်အီမ့ၢ်တအိၣ်ဘၣ်ဆၣ်က့န့ၣ်ဒီး unconditional trust in God တၢ်အိၣ်တၢ်ဆိးအလီၢ်မ့ၢ်တအိၣ်ဘၣ်ဆၣ်သနာ်က့ တၢ်သန့ၤပသးလၢပဂီၢ်မ့ၢ်တအိၣ်ဘၣ်ဆၣ်က့န့ၣ် အဝဲအံၤန့ၣ်န့ၣ် သိၣ်လိပှၤလၢ unconditional trust in God လီၤ. ခံခါတခါန့ၣ်န့ၣ် ယွၤအခီပညီန့ၣ် အတၢ်ဒုးဒိၣ်တုာ်ခိၣ်ပှဲၤခိၣ်နၢ်တဂၤအံၤ လၢတၢ်နာ်အပူၤန့ၣ်လီၤ. ပဒိၣ်တုာ်ခိၣ်ပှဲၤသ့ဒၣ်လၢဒၣ်တၢ်နာ်အပူၤလီၤ. အခီပညီန့ၣ် ပတၢ်အိၣ်မူတၢ်ဂံၢ်စၢ်ဘါစၢ်အိၣ်အါမးလီၤ. ဒီးသၢခါတခါန့ၣ် ပာ်ဖျါထီၣ်ဝဲဒၣ်လၢ ပာ်ဖျါထီၣ်ဝဲပှၤတဂၤလၢအနာ်ကစၢ်ယွၤတဂၤန့ၣ်န့ၣ် အတၢ်အိၣ်မူမ့ၢ်တၢ်ဒ်လဲၣ်. ဒီးလွံၢ်ခါတခါန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤဆိးကါဝဲဒၣ်ပှၤကလုာ်တဖၣ် ဘီမုၢ်တဖၣ်န့ၣ် လၢအဝဲဒၣ်အတၢ်တိာ် ဒီးကလၢထီၣ်ပှဲၤထီၣ်အဂီၢ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢ ပှၤလၢအနာ်ယွၤသ့ၣ်တဖၣ်န့ၣ် ကနာ်ယွၤလၢာ်လၢာ်ဆ့ဆ့, ဒီးပှၤလၢအအၢအသီသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤတစံၣ်ညီၣ်တဘျီဃီဘၣ်. ကစၢ်ယွၤဟ့ၣ်တၢ်ပျဲ ဒ်သိးဒီးယွၤအတၢ်ဘၣ်အသးအလၢအပှဲၤ ကအိၣ်ဖျါဝဲဒၣ်လၢ ပှၤလၢအနာ်ယွၤအလၢအပှဲၤသ့ၣ်တဖၣ် အတၢ်အိၣ်မူအပူၤအံၤန့ၣ်လီၤ. လံာ်တဘ့ၣ်ဝဲအံၤ အတၢ်ကလုၢ်ထူန့ၣ်န့ၣ် အိၣ်ဝဲဒၣ်ဖဲ အဆၢဒိၣ် 10 အဆၢဖိ 4 မ့မ့ၢ်ပှၤအတီအလိၤန့ၣ် ကမူဝဲလၢတၢ်နာ်အံၤန့ၣ်လီၤ. မ့မ့ၢ်ပှၤအတီအလိၤန့ၣ် ကမူဝဲလၢတၢ်နာ်အံၤန့ၣ်လီၤ. အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ် leadership lessons တၢတခါန့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်အိၣ်မူအဂ့ၢ်အကျိၤန့ၣ် biographical writings အဝဲအံၤန့ၣ်အိၣ်ဒၣ် တစဲးတဆံးတက့ၢ်အီၤလီၤ. ပာ်ဖျါထီၣ်ဝဲဒၣ်လၢ အဝဲအံၤန့ၣ်န့ၣ် တၢ်ကီတၢ်ခဲ isolation, faith challenge သ့ၣ်တဖၣ်န့ၣ် အိၣ်ဝဲဒၣ် လၢဝံဃဘးကူာ်အတၢ်အိၣ်မူအပူၤလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ဝံဃဘးကူာ်အဆၢဒိၣ် 10 ညါပူၤန့ၣ် တဲဒၣ်လၢ ပှၤလၢအတတီတလိၤသ့ၣ်တဖၣ်န့ၣ် အတၢ်အါထီၣ်, ဒီးပှၤလၢအတတီတလိၤတဖၣ်န့ၣ်န့ၣ် ဂုာ်န့ၢ်ပှၤဂၤအတၢ်, ပှၤတတီတလိၤသ့ၣ်တဖၣ်န့ၣ် အစုလီၢ်ခီၣ်ခိၣ် ပာ်အသွံလၢတၢ်ထီၣ်ထီအဝဲဆၢန့ၣ်န့ၣ် အဝံအနီၢ်ကစၢ်ဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤတတီတလိၤအတၢ်အိၣ်မူလၢအတၤတၢ်ဒီးအဝဲသ့ၣ်လီၤ. ဒီးဝံဃဘးကူာ်အဆၢဒိၣ် 10 အဆၢဖိ 14 န့ၣ်စံးဝဲဒၣ်, အဂ့ၢ်ဒ်အံၤ, ဟီၣ်ခိၣ်ကပှဲၤထီၣ်ဒီးတၢ်သ့ၣ်ညါယွၤအလၤကပီၤ ဒ်ထံလုၢ်ဘၢပီၣ်လဲၣ်အသိးအံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ် faith challenge လၢပဂီၢ်လီၤ. အခီပညီန့ၣ် ဟီၣ်ခိၣ်ကပှဲၤက့ၤဒီးတၢ်သ့ၣ်ညါယွၤ, အဝဲအံၤန့ၣ် ပာ်ဖျါထီၣ်ဒၣ်လၢအတၢ်အိၣ်မူ အတၢ်ကွၢ်ဆၢၣ်မဲာ် ဒီးအတၢ်နာ်ဒီးအတၢ်မုၢ်လၢ်လီၤ. ဒီးတၢ်ဂ့ၢ်ခံမံၤတမံၤလၢ leadership lessons အညါပူၤန့ၣ်မ့ၢ်ဝဲဒၣ် faith လီၤ. တၢ်လၢခိၣ်နၢ်တဂၤန့ၣ်န့ၣ် အဝဲန့ၣ်န့ၣ် မၤကစၢ်ယွၤအတၢ်မၤ basically န့ၣ် အိၣ်ဒၣ်လၢဒၣ်တၢ်နာ်လီၤ. အဝဲဒၣ် လၢတၢ်နာ်အဖီခိၣ်န့ၣ် တၢ်ဟ့ၣ်အီၤတၢ်ဂံၢ်တၢ်ဘါ, တၢ်နာ်အဖီခိၣ်န့ၣ် တၢ်ဟ့ၣ်အီၤတၢ်မုၢ်လၢ်, တၢ်နာ်အဖီခိၣ်န့ၣ် တၢ်ဟ့ၣ်အီၤတၢ်သူၣ်ဒူသးဒူ တၢ်စိတၢ်ကမီၤ, ဒ်သိးကကတိၤထီၣ်တၢ် ကအဲၣ်ထီၣ်အထးခိၣ်, ဒီးတၢ်နာ်မ့ၢ်တအိၣ်အဃိသတးန့ၣ်ဒီး နအဲၣ်ထီၣ်နထးခိၣ်တသ့ဘၣ်, နမူတသ့ဘၣ်, လၢကစၢ်ယွၤအဂီၢ်န့ၣ် နမၤတၢ်တသ့ဘၣ်အံၤန့ၣ်လီၤ. Leader must believe that God is ကစၢ်ယွၤန့ၣ်အိၣ်ဝဲ, ခိၣ်နၢ်ကဘၣ်နာ်ဝဲလီၤ. ယွၤန့ၣ်အိၣ်ဝဲ, ယွၤန့ၣ်အိၣ်ဝဲဒၣ်လၢပဂီၢ်, ယွၤအဂံၢ်အဘါအိၣ်ဝဲ, ယွၤအစိကမီၤအိၣ်ဝဲ, မုၢ်မဆါတနံၤအံၤ ပှၤလၢအသးဒ့ဒီ လၢကစၢ်ယွၤအိၣ်ဝဲလီၤန့ၣ် အဝဲအံၤန့ၣ် ပှၤတနာ်, အဃိသတးန့ၣ်ဒီး leader must believe that God is, ယွၤန့ၣ်အိၣ်ဝဲ လၢကြၢးဒီးတၢ်သန့ၤသး, တၢ်နာ်အီၤ, တၢ်ပာ်ဂံၢ်ပာ်ဘါ, တၢ်မုၢ်လၢ်တၢ်လၢအီၤန့ၣ်လီၤ. Leadership lesson သၢခါတခါန့ၣ် complex context, complex context, complex context န့ၣ်န့ၣ် တၢ်အိၣ်အသးအဖီခိၣ်န့ၣ် တၢ်သဘံၣ်ဘုၣ်ဆးဃးတဂၤအသးအိၣ်အါမးလီၤ. တၢ်သဘံၣ်ဘုၣ်ဆးဃးတဂၤအသး, အဝဲအံၤန့ၣ်န့ၣ် အခီပညီန့ၣ်န့ၣ် ပအိၣ်ဒီးတၢ်မုၢ်လၢ် လၢပမၤကစၢ်ယွၤအတၢ်မၤဒီးတၢ်ကဘၣ်လီၤ, တၢ်တဘၣ်လီၤဘၣ်စး, တနံၤနံၤအံၤဒီးတၢ်တဘၣ်လီၤဘၣ်စး, 10 နံၤနံၤအံၤ တၢ်ကဂ့ၤထီၣ်ကဂ့ၤထီၣ် တၢ်တဘၣ်လီၤဘၣ်စး, အဃိသတးန့ၣ်န့ၣ်ဒီး တၢ်အိၣ်ဖှိၣ်သရၣ်တဂၤ သံကွၢ်ဘၣ်ဃးဒီး တၢ်အိၣ်ဖှိၣ်ဖိ တၢ်ကီတၢ်ခဲ တၢ်ဖှီၣ်တၢ်ယာ်ဒီး ပကသူၣ်တၢ်ဖျးတၢ်ဘၣ်, သူၣ်တၢ်ဖျးတၢ် တၢ်ကဲထီၣ်တဘျီဃီဒီး ဒ်သိးဒီး က့သူၣ်တၢ်ဖျးတၢ်လၢသဝီတနံၤန့ၣ် ကဲလီၤ, တၢ်ကဲလီၤ. သူၣ်တၢ်ဖျးတၢ်ဝံၤတဘျီဃီဒီး ဘၣ်လၢတၢ်ဆါလီၤ, ကဝဲကဘီတဟးထီၣ်, တကွံသးယဲန့ၣ် အါမး နကဆါက့ၤအီၤ, တကွံတဖုလီၤမး နကဆါ 1000 န့ၣ် တညီ တကွံတသံၣ်လီၤ အိၣ်ဒၣ်တပီၢ်ခံပီၢ်, အဝဲ complex context န့ၣ်အိၣ်ဝဲဒၣ်, နမၤတၢ်ကဲထီၣ် တၢ်ပှ့ၤတၢ်လံၤအီၤတအိၣ်, နမၤတၢ် မ့ၢ်တကဲထီၣ်န့ၣ် တၢ်ပှ့ၤတၢ်ကလံၤအီၤန့ၣ်ဂ့ၤဧါ, ဘုၣ်ဃုမ့ၢ်ကဲထီၣ်န့ၣ် တၢ်ပှ့ၤတဂ့ၤ, ဘုၣ်ဃုမ့ၢ်တကဲထီၣ်န့ၣ် တၢ်ပှ့ၤတၢ် အဝဲအံၤန့ၣ် ပကိးလၢ complex context, ပှၤတတီတလိၤစဲန့ၣ် အစိကမီၤဒိၣ်, မ့ၢ်တဲတၢ်န့ၣ် မၤသးဒ်သိးဒီး တၢ်မ့ၢ်တၢ်တီအသိး ဘၣ်ဆၣ်တမ့ၢ်တၢ်မ့ၢ်တၢ်တီ အဝဲဆၢန့ၣ် ပကိးလၢ complex context အဖီခိၣ်န့ၣ်န့ၣ် အဝဲန့ၣ်အိၣ်ဒၣ်ပဘၣ်နာ်ကစၢ်ယွၤအံၤန့ၣ်လီၤ. ဒီးသၢခါတခါန့ၣ် အလွံၢ်ခါတခါ leadership lesson န့ၣ် မ့ၢ်ဝဲဒၣ် broader perspective, broader perspective န့ၣ် အဝဲန့ၣ် ပကထံၣ်တၢ်ဒိၣ်ဒိၣ်, ပကထံၣ်တၢ်လဲၢ်လဲၢ်, ပကထံၣ်တၢ်အခီပညီန့ၣ် ထီထီ, အဝဲန့ၣ် broader perspective လီၤ. မ်ပသုတထံၣ်ထဲလၢတၢ်အိၣ်အသးဒီးပှၤ တၢ်မၤအသးဒီးပှၤ ဒ်န့ၣ်အသိးတဂ့ၤ, ဒီးတၢ်ကီတၢ်ခဲအိၣ်လီၤ. ဘၣ်ဆၣ်က့န့ၣ်ဒီး complex context န့ၣ်အိၣ်ဝဲလီၤ. ဘၣ်ဆၣ်ပလဲၤခီဖျိလီၤ. တၢ်ဆူးတၢ်ဆါအိၣ်ဝဲလီၤ. ပလဲၤခီဖျိလီၤ. မုၢ်မဆါတၢ်ဒုးတၢ်ယၤအိၣ်ဝဲလီၤ. ဒီးပဝဲလၢဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်ဒီးပသးတမုာ်အီၤ ဘၣ်ဆၣ်က့န့ၣ် ပဝဲလၢအလဲၤခီဖျိ ပလဲၤခီဖျိလီၤ. အဃိသတးန့ၣ်န့ၣ်ဒီး အဃိသတးန့ၣ်န့ၣ်ဒီး ပဘၣ်အိၣ်ဒီး broader perspective, broader perspective. ပဖိပလံၤဆၢန့ၣ် လဲၤပတုၤလၢ ပဒူဖိသဝီဖိတၢ်အိၣ်ဖှိၣ်ဖိ လဲၤပတုၤလၢဒဲကဝီၤလီၤ. ဒဲကဝီၤဒီးအိၣ်အိၣ်ဒီး အဝဲဒီးလဲၤဘၣ်ဆူထံဂၤကီၢ်ဂၤ, လဲၤဘၣ်ဆူထံဂၤကီၢ်ဂၤဒီး အခဲအံၤအိၣ်အိၣ်ဒီး ထံဂၤကီၢ်ဂၤဆၢန့ၣ်ဒီး ပပှၤကလုာ် ပှၤသးစၢ်တနီၤဆၢန့ၣ်ဒီး တၢ်ဖံးတၢ်မၤအိၣ်တနီၤနီၤန့ၣ်ဒီး တကနၣ်ထူတကနၣ်ယွၤဒီး ကဲထီၣ် street people မ့ၢ်ဒီး ပှၤတဲပနၢ်ဟူဒ်န့ၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် broader perspective, broader ကစၢ်ယွၤကမၤဂ့ၤထီၣ်က့ၤတၢ် ကမၤသီထီၣ် အဃိသတးန့ၣ်န့ၣ် ဝံန့ၣ် တဲဒၣ်လၢဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ အဂ့ၢ်ဒ်အံၤ ဟီၣ်ခိၣ်ကပှဲၤထီၣ်ဒီးတၢ်သ့ၣ်ညါယွၤအလၤကပီၤ ဒ်ထံလံာ်ဘၢပီၣ်လဲၣ်အသိးန့ၣ်လီၤ. That is a broader perspective. မုၢ်တနံၤန့ၣ် ပှၤဟီၣ်ခိၣ်ဖိခဲလၢာ်ခဲဆ့ကသ့ၣ်ညါက့ၤ ကစၢ်ယွၤအလၤကပီၤ ကစၢ်ယွၤအစိကမီၤ ကစၢ်ယွၤအတၢ်အဲၣ်တၢ်ကွံလီၤ. ဒီး leadership lesson ယဲၢ်ခါတခါန့ၣ်မ့ၢ်ဝဲဒၣ် transparency လီၤ. Transparency န့ၣ် ပတၢ်အိၣ်မူန့ၣ် ကဘၣ်အိၣ်ဖှိၣ်အိၣ်ဖျါ တီတီလိၤလိၤ, တီတီလိၤလိၤ, ဒီးပှၤကွၢ်ပှၤဒီး ပှၤကထံၣ်ဖျိထံၣ်ဖျါပှၤ, ပဆၢပကတီၢ်မ့ၢ်ဂ့ၤ, ပတၢ်ဖံးတၢ်မၤမ့ၢ်ဂ့ၤ, ပတၢ်စံးတၢ်ကတိၤ, ပတၢ်စူၢ်တၢ်နာ်, တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် အခီပညီန့ၣ် transparency လီၤ. ဒီးပသိၣ်လိပှၤကၠိဖိဒီး ပှၤကၠိဖိသံကွၢ်ပှၤဘၣ်ဃးဒီးကျိၣ်စ့ဧၢ, တၢ်အိၣ်ဖှိၣ်အတၢ်အိၣ်အသးအခိၣ်အနၢ် မုၢ်မဆါတနံၤညါ တၢ်သ့ၣ်တဖၣ်အံၤန့ၣ် အဃိသတးန့ၣ်ဒီး ပတဲဒၣ်လဲာ်ဒၣ် အိၣ်မူဖျိဖျိဖျါဖျါလီၤ. အခီပညီန့ၣ်န့ၣ်ဒီး မ့ၢ်အိၣ်မူလၢတၢ်ကီတၢ်ခဲအပူၤဒီး အခီပညီန့ၣ် လၢတၢ်ကီတၢ်ခဲအပူၤ တၢ်တံာ်မုၢ်တံာ်တာ်အပူၤ ဒီးအဝဲန့ၣ် ပှၤကထံၣ်ဖျိထံၣ်ဖျါပှၤ, မ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး လၢတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအပူၤန့ၣ်ဒီး ပှၤကထံၣ်ဖျိထံၣ်ဖျါပှၤ, လၢပမုၢ်နံၤမုၢ်သီပဆၢပကတီၢ် အဝဲဆၢန့ၣ်ဒီး ပှၤကထံၣ် အဝဲပကိးလၢ transparency ကျိၣ်စ့ဆၢန့ၣ် ပသူဒ်လဲၣ်, တၢ်လီၢ်တၢ်လၤ တၢ်စိတၢ်ကမီၤ ဒီးတၢ်ခွဲးတၢ်ယာ်ဆၢန့ၣ် ပသူဒ်လဲၣ်, နဆှၢတၢ်ဘါ အခီပညီန့ၣ် အဝဲယဲန့ၣ် တၢ်ကစီၣ်ယဲန့ၣ်န့ၣ် အဝဲပှၤကထံၣ်ဖျိ နကျဲးစၢးစ့ၢ် နထံၣ်န့ၢ်စ့ၢ် ဒ်န့ၣ်အသိးအံၤန့ၣ်လီၤ. ဒီးတၢ်မၤလိဃုခါတခါန့ၣ်မ့ၢ်ဝဲဒၣ် future perfect thinking, future perfect thinking အဝဲအံၤန့ၣ် ဆူမဲာ်ညါ တၢ်လၢတၢ်ပှဲၤအတၢ်ဆိကမိၣ်ဆိကမး အဝဲအံၤန့ၣ် ဟ့ၣ်တဃာ်ဝဲဒၣ်ဖဲဒၣ် ဝံဃဘးကူာ်အဆၢဒိၣ် 3 အဝဲအံၤန့ၣ် အဆၢဖိ 16, 17 လီၤ. ဝံဃဘးကူာ်အဆၢဒိၣ် 3 ဒုဒီး အဝဲအံၤန့ၣ်န့ၣ် future န့ၣ်န့ၣ် အခီကစၢ်ယွၤကကတိၤတၢ်ဒီးပှၤ, နံၣ်ဧိၤလါဧိၤအပူၤန့ၣ်န့ၣ်, နံၣ်ဧိၤလါဧိၤအပူၤန့ၣ် အဝဲအံၤန့ၣ် ကစၢ်ယွၤကသ့ၣ်နီၣ်ထီၣ်က့ၤပှၤ, ဒီးလၢအဆၢဒိၣ် 15, 16 န့ၣ်န့ၣ် 16 န့ၣ်န့ၣ် အဝဲ 17 န့ၣ် ချၢၣ်ဒၢမ့ၢ်တဆိးဘၣ်ဆၣ်က့န့ၣ် 16 ပတုၤလၢ 19 န့ၣ်, ချၢၣ်ဒၢမ့ၢ်တဆိးဘၣ်ဆၣ်က့န့ၣ်ဒီး မ့ၢ်တဆိးဘၣ်ဆၣ်သနာ်က့ ချၢၣ်ဒၢမ့ၢ်ဆိးဘၣ်ဆၣ် တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ် အဝဲ future perfect, future perfect thinking လီၤ. ဆိကမိၣ်စ့ၢ်ကီး လၢ ဆူမဲာ်ညါန့ၣ် ပဖိပလံၤစဲန့ၣ် ကကဲထီၣ်ဂုၢ်ကံဒီး ကကဲထီၣ်ပှၤလၢအပၢဆှၢထံအကီၢ်အိၣ်ဘီအိၣ်မုၢ်အိၣ်ဒီးတၢ်ကူၣ်သ့တၢ်အဲၣ်ယွၤ, ကစၢ်ယွၤကလုၢ်လီၤသးစီဆှံလၢအဝဲသ့ၣ်တဖၣ်အလိၤ, ကသ့နၢ်ပၢၢ်တၢ် ကူၣ်ထီၣ်ဖးလီၤတၢ်, ဒီးသ့ အိၣ်မူတီတီလိၤလိၤ, ဒီးအိၣ်မူ အိၣ်ဒီးတၢ်လၤတၢ်ကပီၤ, ဒီးအဝဲန့ၣ် future perfect thinking လီၤ. ပဘၣ်လဲၤလၢတၢ်နာ်မ့ၢ်ဝဲန့ၣ် future perfect hope, thinking and hope န့ၣ် ပဘၣ်အိၣ်မူပှဲၤဒ်န့ၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ခိၣ်နၢ်တဂၤအံၤန့ၣ် ဆၢထၢၣ်ဝဲလၢတၢ်နာ်အပူၤ, တၢ်သန့ၤသးလၢကစၢ်, တၢ်မုၢ်လၢ်တၢ်လၢကစၢ်ယွၤအပူၤန့ၣ်လီၤ. ချၢၣ်ဒၢန့ၣ်တသးလၢၤဘၣ်, ဂီၤဘုၣ်ဂီၤဖံးတအိၣ်ဘၣ်. ဘၣ်ဆၣ်က့န့ၣ်ဒီး လၢကစၢ်ယွၤအပူၤန့ၣ်န့ၣ် အဝဲန့ၣ်မ့ၢ်တၢ်မုၢ်လၢ်, ဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး မုၢ်မဆါတနံၤတၢ်ကွၢ်ဆၢၣ်မဲာ်တၢ်ခဲလၢာ်အပူၤန့ၣ် ကစၢ်ယွၤကအိၣ်ဒီးပှၤသိၣ်လိပှၤ ဟ့ၣ်ဂံၢ်ဟ့ၣ်ဘါပှၤ, ဒီးလၢတၢ်ကီတၢ်ခဲတၢ်တမံၤတံာ်တာ်, ဒ်စၤရဖးသးမုၢ်, အဝဲအံၤန့ၣ်န့ၣ် တၢ်အီၣ်တၢ်အီအိၣ်တ့ၢ်ဒၣ် တဘျီအဂီၢ် ဘၣ်ဆၣ်သနာ်က့န့ၣ်ဒီး ပကဒိးန့ၢ်ဘၣ်က့ၤယွၤအတၢ်ဆိၣ်ဂ့ၤဆိၣ်ဝါလၢပှဲၤကသ့, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.